ဂီၤနံၤဟါလၢအဂ့ၤကိးဂၤဒဲး ကညီဖိလၢအိၣ်လၢထံလီၢ်ကီၢ်ပူၤမ့ၢ်ဂ့ၤ ထံဂုၤကီၢ်ဂၤမ့ၢ်ဂ့ၤ, ယၤနီၢ် PH နီၢ်သးခုတူၢ်လိာ်မုာ်ကဒီးသုတဘျီလၢ ကညီတၢ်အိၣ်ဆူၣ်အိၣ်ချ့ဒီးတၢ်အိၣ်မူအိၣ်ပၢၤအ YouTube channel လီၤနီၤ. တနံၤညါအံၤ တၢ်လၢယကဟဲတဲပၠးသုန့ၣ်ဟီဒ်န့ၣ် ဒ်သိးပကအိၣ်မုာ်အိၣ်ပၢၤ ကအိၣ်ဆူၣ်အိၣ်ချ့ ကွၢ်တၢ်လၢအဝဲဒိးသန့ၤထီၣ်အသးသ့ၣ်တဖၣ်န့ၣ် မ့ၢ်တၢ်မနုၤလဲၣ်. မ်သုကအိၣ်ခိးကွၢ်လၢ်ဘၣ်အီၤတုၤကတၢၢ်တက့ၢ်နီၤ. ဘၣ်မနုၤဃိလဲၣ်န့ၣ် ပမ့ၢ်ကွၢ်န့ၣ် မုၢ်မဆါတနံၤညါအံၤတၢ်အိၣ်သးန့ၣ်နီၤ, လၢထံလီၢ်ကီၢ်ပူၤတၢ်ဒုးတၢ်ယၤမ့ၢ်ဂ့ၤ တၢ်ဆူးတၢ်ဆါသ့ၣ်ဟဲအါထီၣ်မ့ၢ်ဂ့ၤအဃိသတးန့ၣ် ပဝဲဒီပုၢ်ဝဲၢ်မိၢ်ပၢ်သရၣ်သမါကိးဒံးအီၤန့ၣ် ပကအိၣ်ဘၣ်ဒီးတၢ်တူၢ်ဘၣ်တၢ်မိၣ်တၢ်မၤနီၤ တၢ်ဟီၣ်တၢ်ယၢၤလီၤနီၤ. ဟံၣ်ဖိဃီဖိတနီၤနီၤဘၣ်စူးကွံာ်အသးလံနီၤ, ဒီးတနီၤနီၤစ့ၢ်ကီးအိၣ်ဒံးလၢတၢ်ဆူးတၢ်ဆါလီၢ်လီၤ. တမံၤဂ့ၤတမံၤဂ့ၤန့ၣ် ဆၢဂ့ၤသု လၢကိးဒံးနီၢ်ဒဲး သုကပူၤဖျဲးဒီးတၢ်ဒုးတၢ်ယၤ တၢ်ဆူးတၢ်ဆါကိးဒံးနီၢ်ဒဲးလီၤနီၤ. မ့မ့ၢ်တနံၤညါအံၤန့ၣ် ယတၢ်တိာ်ပာ်တခီန့ၣ်လၢယကဟဲတဲလီၤပၠးသုဘၣ်ဃးလၢ ကီၤလၤဝါတၢ်ကတိၤကိးဝဲဒၣ်လၢ wellness နီၤ. Wellness န့ၣ် တၢ်အိၣ်မုာ်ဆိးပၢၤ ပကတဲလၢတၢ်အိၣ်မုာ်ဆိးပၢၤနီၤ လၢအမ့ၢ်ဝဲဒၣ် ဘၣ်ဃးလၢတၢ်အိၣ်ဆူၣ်အိၣ်ချ့တကပၤနီၤ. တၢ်အိၣ်ဆူၣ်အိၣ်ချ့စံးဒၣ်န့ၣ် တမ့ၢ်လၢပနီၢ်ခိအိၣ်ဆူၣ်တခါဘၣ်မ့ၢ်နီၤ. တၢ်အိၣ်ဆူၣ်အိၣ်ချ့ တၢ်အိၣ်မုာ်ဆိးပၢၤန့ၣ် ဒိးသန့ၤထီၣ်သးလၢ အဝဲ တၢ်ဃိးမံၤမ့ၢ်နီၤ တၢ်ဃိးမံၤ အကဲဝဲဒၣ်တၢတခါန့ၣ် ပနီၢ်ခိနီၤ. တၢတခါန့ၣ် ပနီၢ်ခိန့ၣ် ဒ်သိးကအိၣ်ဆူၣ်အိၣ်ချ့အဂီၢ်န့ၣ် ပကဘၣ်အီၣ်ဘၣ်အီတၢ်ဘၣ်မံၤဘၣ်ဂဲၤနီၤ ပကဘၣ်ဟူဘၣ်ဂဲၤ ဘၣ်လဲၤက့ၤဖံးမၤနီၤ. အဝဲန့ၣ်မ့ၢ်ဝဲဒၣ်လၢနီၢ်ခိတပၤ နီၢ်ခိမ့ၢ်အိၣ်ဆူၣ်အိၣ်ချ့မးဒီး ပမံပဂဲၤ ပလဲၤက့ၤဖံးမၤတၢ်ကကဲနီၤ. လၢခံတခါန့ၣ် လၢအမ့ၢ်ဝဲဒၣ်နီၢ်သး နီၢ်သးန့ၣ် ပတၢ်ဘၣ်ထွဲလၢတၢ်ဘူၣ်တၢ်ဘါတကပၤ ပလဲၤထီၣ်တရိစိမိၤမ့ၢ်ဂ့ၤနီၤ ပလဲၤမၤစၢၤဘၣ်ပှၤကညီပှၤဂုၤပှၤဂၤမ့ၢ်ဂ့ၤ လၢအကမၤမုာ်ပသးအဂီၢ်နီၤ ပတၢ်ရ့လိာ်သးလၢကစၢ်ယွၤသ့ၣ်တဖၣ်နီၤ. လၢခံတခါဒ်န့ၣ် ပတၢ်တူၢ်ဘၣ်နီၤ တၢ်တူၢ်ဘၣ်လၢမ့ၢ်ဝဲဒၣ် emotion တၢ်တူၢ်ဘၣ်စံးအီၤန့ၣ် တၢ်ဘၣ်ထွဲလိာ်သးလၢဖံဖိဃီဖိ ပဖိမါပဖိပဝၤ မ့ၢ်အဝဲပသးမုာ်စ့ၢ်ကီးဧါနီၤ. ပန့ၢ်ဘၣ်ပဖိပဝၤန့ၣ် ပတဲလၢ အကဲဝဲဒၣ်ပှၤဝၤန့ၣ်ဂ့ၤန့ၣ် ယဝၤစၢ်န့ၣ်အိၣ်က့ဧါနီၤ. တၢ်သ့ၣ်တဖၣ်န့ၣ် ပသးမ့ၢ်တမံဘၣ်န့ၣ် လီၤဒ်သိး ပမ့ၢ်အိၣ်ဆူၣ်အိၣ်ချ့လၢနီၢ်ခိသနာ်က့န့ၣ် လၢနီၢ်သးတပၤန့ၣ် ကဲဝဲဒၣ် တၢ်တူၢ်ဘၣ်တပၤန့ၣ် တအိၣ်ဆူၣ်အိၣ်ချ့ဘၣ်မ့ၢ်နီၤ. အဃိသတးဒီး လၢခံတခါန့ၣ် ပတၢ်သ့ၣ်ညါနၢ်ပၢၢ်နီၤ ပတၢ်သ့ၣ်ညါနၢ်ပၢၢ်လၢမ့ၢ်ဝဲဒၣ်ပတၢ်စုသ့ခီၣ်ဘၣ် တၢ်ကူၣ်ဘၣ်ကူၣ်သ့လၢအအိၣ်ဒီးပှၤန့ၣ် မ့ၢ်ပဟ့ၣ်နီၤဟ့ၣ်ခီလီၤလၢပှၤအဂၤစ့ၢ်ကီးဧါနီၤ. မ့ၢ်ပမၤစၢၤပှၤအဂၤစ့ၢ်ကီး ပဟ့ၣ်နီၤဟ့ၣ်ခီစ့ၢ်ကီး အဝဲပမ့ၢ်တဟ့ၣ်နီၤဟ့ၣ်ခီဘၣ် ပသူထဲပကစၢ်ဂီၢ်န့ၣ် ပမ့ၢ်အိၣ်ဆူၣ်အိၣ်ချ့လၢနီၢ်ခိသနာ်က့န့ၣ် လၢအဝဲနီၢ်သးတကပၤစ့ၢ်ကီးန့ၣ် အဝဲပလိၣ်လီၤထုးဝဲဒၣ်မ့ၢ်နီၤ. ဒီးတကးဒံးဘၣ်လၢခံတခါန့ၣ် ပတၢ်ဖံးတၢ်မၤ တၢ်ဖံးတၢ်မၤလၢပမၤအီၤန့ၣ် ပမၤအီၤမုာ်ကစီဒီဧါ, ဒီးပတၢ်ကၢၣ်ပသးစ့ၢ်ကီးဧါ, ပမၤလၢတၢ်ကၢၣ်တၢ်ကျူအပူၤဧါ, ပမၤအီၤလၢတၢ်သူၣ်အိၣ်သးအိၣ်အပူၤဧါ, တၢ်သ့ၣ်တဖၣ်အံၤဒိးသန့ၤထီၣ်အသးခဲလၢာ်လီၤမ့ၢ်နီၤ. အဘၣ်ထွဲလိာ်အသး ဒ်သိးပကအိၣ်ဆူၣ်အိၣ်ချ့ ပကအိၣ်မုာ်အိၣ်ပၢၤအဂီၢ်န့ၣ် ပတၢ်ဖံးတၢ်မၤစ့ၢ်ကီးလၢပမၤအီၤန့ၣ် မ့ၢ်ပမၤအီၤမုာ်ကစီဒီဧါန့ၣ် အိၣ်ဝဲဒၣ်စ့ၢ်ကီးလီၤနီၤ. ဒီးလၢခံတခါန့ၣ် လၢအမ့ၢ်ဝဲဒၣ် ခိၣ်ဃၢၤတၢ်ဘၣ်ထွဲနီၤ, န့ဆၢၣ်ခိၣ်ဃၢၤ ပကစံးဒၣ်န့ၣ် ပတၢ်ဘၣ်ထွဲလၢ neighbor သ့ၣ်တဖၣ်န့ၣ် ပှၤလၢပခိၣ်ပဃၢၤမး ပရ့အီၤဒ်လဲၣ်, ဒီးပှၤလၢခိၣ်ဃၢၤသ့ၣ်တဖၣ်န့ၣ် အဟ့ၣ်ပှၤတၢ်သးမုာ်ကစီဒီဧါ, မ့မ့ၢ်အဟ့ၣ်ပှၤတၢ်သးဘၣ်တံာ်တာ်ဧါနီၤ, ဒ်သိး တၢ်လၢပထံၣ်ဘၣ်သ့ၣ်တဖၣ်မ့ၢ်နီၤ, အဝဲ ဒ်သိး ပကျဲန့ၣ် အိၣ်ဒီးတၢ်တမှံၤတၢ်တဃာ်သ့ၣ်ဧါ, မ့မ့ၢ်န့ၣ် တၢ်သီၣ်တၢ်သဲအါတၢ်သ့ၣ်တဖၣ်န့ၣ် အဝဲမၤဘၣ်ဒိဝဲဒၣ် ပသူၣ်ပသးပတၢ်အိၣ်ဆူၣ်အိၣ်ချ့ခဲလၢာ်လီၤနီၤ. လၢခံတခါဒ်န့ၣ် ပပှၤတဝီ လၢပပှၤတဝီပူၤန့ၣ် ပမၤသကိးတၢ်စ့ၢ်ကီးဧါ, ပှၤလၢအလိၣ်ဘၣ်တၢ်မၤစၢၤလၢပပှၤတဝီပူၤ ပမၤစၢၤဝဲသ့ၣ်စ့ၢ်ကီး ပမၤဘၣ်ထွဲလိာ်ပသးဒီး အဝဲပပှၤတဝီဖိစ့ၢ်ကီးဧါ တၢ်သ့ၣ်တဖၣ်အံၤအိၣ်ဝဲ. ဒီးလၢခံကတၢၢ်တခါန့ၣ် မ့ၢ်ဝဲဒၣ်ကျိၣ်စ့နီၤ, ကျိၣ်စ့အတၢ်ဟဲနုာ်, ကျိၣ်စ့အတၢ်ဟဲနုာ်မ့ၢ်တအိၣ်ဘၣ်န့ၣ် ပဝဲဒၣ်ပဟဲအိၣ်လၢထံဒိၣ်ကီၢ်လဲၢ်အံၤ ပကဘၣ်ဟ့ၣ်တၢ်ဘူးတၢ်လဲအအိၣ်ကိးဒံနီၢ်ဒဲးအဃိလီၤ. ပမ့ၢ်တဟ့ၣ်တၢ်ဘူးတၢ်လဲမ့ၢ်တန့ၢ်ဘၣ်န့ၣ် ပသးကဘၣ်ဖှီၣ်ဒီးအဝဲပ mental health နီၤ ဘၣ်ဃးလၢသးတပၤစ့ၢ်ကီးကလီၤဘှံးကလီၤတီၤဝဲကအိၣ်ဝဲလီၤနီၤ. ဒီးဒ်သိးပကအိၣ်ဆူၣ်အိၣ်ချ့အိၣ်မုာ်အိၣ်ပၢၤအဂီၢ်န့ၣ် ဒ်သိးယတဲဖဲမုၢ်ကီးလီၤ ဒိးသန့ၤထီၣ်သးလၢ တၢ်ဃိးခါအံၤနီၤ. တၢ်ဃိးခါအံၤမ့ၢ်တဂ့ၤခဲလၢာ်ဘၣ်နီၤ, မ့ၢ်တဂ့ၤခဲလၢာ်ဘၣ်န့ၣ် မ့ၢ်လိၣ်တခါခါန့ၣ် ကမၤဘၣ်ဒိဝဲလၢအဂုၤအဂၤတခါခါနီၤ. ဒ်သိးယတဲနီၢ်ခိနီၢ်သး ဒီးတၢ်တူၢ်ဘၣ် တၢ်ဘၣ်ထွဲလၢပှၤဂုၤအဂၤသ့ၣ်တဖၣ်န့ၣ် မ့ၢ်တဘၣ်လီၢ်ဖိးဒ့ဘၣ်န့ၣ် ပတၢ်အိၣ်ဆူၣ်အိၣ်ချ့စ့ၢ်ကီး ကဘၣ်ဒိဝဲစ့ၢ်ကီးလီၤနီၤ. ဒ်သိးယတဲဖဲမုၢ်ကီးအသိးလီၤ ပတၢ်ဖံးတၢ်မၤအစ့မ့ၢ်တပျ့ၤဘၣ်နီၤ, ပကျိၣ်စ့တၢ်ဟဲနုာ်မ့ၢ်တလၢဘၣ်စ့ၢ်ကီးန့ၣ် တၢ်ဘၣ်ယိၣ်ဘၣ်ဘှီအိၣ်ဝဲနီၤ. အဝဲန့ၣ်န့ၣ် ပမံတန့ၢ်အီၣ်တဝံၣ်ဘၣ် ကလဲၤမၤဘၣ်ဒိက့ၤဝဲဒၣ် ပတၢ်အိၣ်ဆူၣ်အိၣ်ချ့စ့ၢ်ကီးလီၤနီၤ. တၢ်ဘျုးလၢသုဒိကနၣ်ယတၢ်ဂီၤမူတခါအံၤ ပှၤလၢတ subscribe ဘၣ်သ့ၣ်ဘၣ်သ့ၣ်တဖၣ်န့ၣ် န subscribe သ့ ဒီးယကဟဲမၤထီၣ်တၢ်ဂီၤမူ ဘၣ်ဃးလၢ အကညီတၢ်စံၣ်စိၤတဲစိၤ တၢ်အိၣ်ဆူၣ်အိၣ်ချ့ ဒီးကညီလံာ်လဲၢ်ထူသနူသ့ၣ်တဖၣ်လၢခါဆူညါန့ၣ်လီၤနီၤ. အိၣ်ခိးကွၢ်လီၤတုၤဟဲထီၣ်တက့ၢ်.